ဟါလၢအဂ့ၤ တမူတကိးသ့ၣ်တဖၣ်နီၤ, တနံၤညါယကဟဲတဲလီၤပျးဂုာ်တမူတကိးသ့ၣ်တဖၣ်တၢ်ကစီၣ်တစဲးနီၤ, ဘၣ်ဆၣ်နာ်က့ဒီး တချုးလၢယကဖးဖျါထီၣ်တၢ်ကစီၣ်ဘၣ်န့ၣ် ယကတဲဖျါထီၣ်ဆိဘၣ်စၢၤပှၤဆှၢဃီၤ အဝဲဒၣ်တၢ်မၤစၢၤလၢမဟါတဂၤအမံၤနီၤ. ပှၤဆှၢဃီၤတၢ်မၤစၢၤန့ၣ် အမံၤလၢဟဲဝါနီၤ, ဆှၢသကိးဒၣ်ဒီးသကိးတဂၤနီၤ, မံၤဝဲဒၣ် မီၤခွါ, အခီပညီမီၤခွါဒီးဟဲဝါ ခံဂၤန့ၣ်နီၤ ပာ်ဖှိၣ်ထီၣ်သးဆှၢဃီၤဝဲဒၣ်စ့ လၢယအိၣ်န့ၣ် 55,965 ဘးဒီး 67 စတၢၣ်နီၤ, 55,965 ဘးဒီး 67 စတၢၣ်, ဒီးအဝဲဒၣ်စ့န့ၣ်နီၤ ယလဲၤထုးထီၣ်ဝံၤလံနီၤ, ဒီးအဝဲဒၣ်တဲဃာ်ယၤလၢ မၢဟ့ၣ်လီၤယၤနီၤ, လၢအဝံသးစူၤ အဝဲဒၣ်ဟ့ၣ်လီၤယၤနီၤ လၢတၢ်လဲၤတၢ်က့ၤအဂီၢ်နီၤ, လၢတၢ်လဲၤတၢ်က့ၤလၢကလဲၤလၢသုးက့ယဲၢ်အဂီၢ်နီၤ, အဃိသတးဒီးစ့တခါန့ၣ် ယဟ့ၣ်လီၤယတကိးန့ၣ် လၢမုၢ်ဂီၤလံနီၤ, လၢအဝဲဒၣ် လဲၤလၢယလီၢ်နီၤ, လဲၤန့ၢ်ခဲက့ၤလၢယလီၢ်သ့ၣ်တဖၣ်န့ၣ်နီၤ, အဃိသတးဒီး ပစံးဘျုးစံးဖှိၣ်ဘၣ် ဟဲဝါဒီးမီၤခွါဒိၣ်မးနီၤ, ဟဲဝါဒီးမီၤခွါန့ၣ် အိၣ်ဝဲဒၣ်တၢ်လီၢ်န့ၣ်လၢ Amarillo နီၤ, လၢ Texas ကီၢ်အမဲရကၤနီၤ, တၢ်ဘျုးဒိၣ်မးလီၤနီၤ, လၢအဝဲသုခံဂၤ သုတၢ်မၤစၢၤန့ၣ် ကဲထီၣ်တၢ်မၤစၢၤ လၢတၢ်လဲၤတၢ်က့ၤအဂီၢ်နီၤ, တၢ်ဘျုးတၢ်ဖှိၣ်ဖးဒိၣ်ညါန့ၣ်လီၤနီၤ. Okay နီၤ, ဆူညါဒီးကလဲၤလၢတၢ်ကစီၣ်နီၤ. တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ ข่าวสด နီၤ, ข่าวสด အတၢ်ကစီၣ်န့ၣ် ကွဲးလီၤဝဲဒၣ်ဖဲ တနံၤညါအံၤလီၤနီၤ, ဖဲ 18, 11, 2019 ကွဲးလီၤဝဲဒၣ်ဖဲမုၢ်ဃ့ၢ်လီၤ 1 နၣ်ရံၣ် 6 ပနံးနီၤ, တၢ်ကစီၣ်အခိၣ်တီလၢကၠီၣ်တဲၣ်ကျိာ်တဲဝဲဒၣ်လၢ เปิดสี่ประเด็น DSI ชงศาลถอนประกัน ชัยวัฒน์ หลังเดินสายจ่อสื่อคดีบิลลี่ အခီပညီန့ၣ် တဲဝဲဒၣ်လၢ DSI ဆှၢထီၣ်ဝဲဒၣ်တၢ်ဂ့ၢ်လွံၢ်ထံၣ်နီၤ လၢကထုးကွံာ်ဝဲဒၣ် ชัยวัฒน์ အစ့ပၢၢ်လီၤကွံာ်အသးသ့ၣ်တဖၣ်န့ၣ်နီၤ, မ့ၢ်လၢ စးထီၣ်မ့ၢ်လၢအဝဲဒၣ်ထူၣ်ဖျဲးထီၣ်ဝဲဒၣ်တစိၢ်တလီၢ်ဘျီန့ၣ်ဒီး ဟးအိၣ်သကိးဝဲဒၣ် media အ line သ့ၣ်တဖၣ်နီၤ, channel သ့ၣ်တဖၣ်နီၤ, ဟးတဲဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤလၢအဘၣ်ထွဲဘၣ်ဃးလိာ်သးဒီး တၢ်လၢအထံၣ်ဘၣ်ဝဲဒၣ်သ့ၣ်တဖၣ်န့ၣ်လီၤ. DSI န့ၣ်နီၤ ဆှၢထီၣ်ဝဲဒၣ်တၢ်ဂ့ၢ်န့ၣ်လွံၢ်ထံၣ်နီၤ, ဒ်သိးဒီးယတဲဖဲမုၢ်ကၢၢ်န့ၣ်နီၤ, လၢအဝဲဒၣ် ဃ့ကညးဝဲဒၣ်လၢ စံၣ်ညီၣ်ကွီၢ်န့ၣ်နီၤ ကထုးကွံာ်ဝဲဒၣ် ชัยวัฒน์ အစ့ပၢၢ်ထီၣ်ကွံာ်အသးသ့ၣ်တဖၣ်န့ၣ်နီၤ, မ့ၢ်လၢ ชัยวัฒน์ န့ၣ် စးထီၣ်မ့ၢ်လၢပၢၢ်ထီၣ်ကွံာ်အသးဘျီန့ၣ်နီၤ, အဝဲဒၣ်ဟးအိၣ်သကိးဝဲဒၣ် TV အ line သ့ၣ်တဖၣ်သ့န့ၣ် မ့ၢ်တဲလိၤလိၤနီၤ, အဟး interview လီၤအသး, ဒီးအဝဲဒၣ် အဝဲ DSI န့ၣ် တဲဝဲဒၣ်လၢ ခီဖျိလၢ ชัยวัฒน์ အတၢ်မၤကၢန့ၣ်န့ၣ် မၤသးဒ်သိးဒီး အဝဲဒၣ်လဲၤမၤဘံဘူစၢၤသၢဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်န့ၣ်နီၤ, ဘၣ်မနုၤအဃိသတးလဲၣ်န့ၣ် ပှၤအါဒံအါဂၤ ကနၢ်ပၢၢ်ကမၣ်ဘၣ်ဖုးဝဲဒၣ်သ့န့ၣ်လီၤ. ဖဲဝဲဒၣ်ဂီၤခီနီၤ ဖဲ 17 ဖဲမဟါတနံၤနီၤ, ဖဲ 10 နၣ်ရံၣ်နီၤ, အခီပညီနၣ်ရံၣ် 10 45 ပနံးနီၤ, ဖဲမဟါတနံၤန့ၣ် လၢ DSI အတၢ်မၤလီၢ်န့ၣ်နီၤ, DSI ပှၤဟ့ၣ်တၢ်ကစီၣ်ကီးဝဲဒၣ်လၢ พันตำรวจตรี วรนันท์ နီၤ ศรีล้ำ အကဲဝဲဒၣ်ပှၤဟ့ၣ်တၢ်ကစီၣ်ကတိၤဖျါထီၣ်ဝဲဒၣ်ဘၣ်ဃးဒီးပှၤမၤသံဘံလံၣ်အဂ့ၢ်အကျိၤန့ၣ်နီၤ, တဲဝဲဒၣ်လၢ DSI အခိၣ်ပကိးလၢ พันตำรวจเอก ไพศิษฐ์ วงศ์เมือง န့ၣ် အဝဲဒၣ်အိၣ်ဖှိၣ်သကိးဝဲဒၣ်ဒီးပှၤဘၣ်မူဘၣ်ဒါနီၤ လၢအပျဲၢ်လၢအဖီလာ်သ့ၣ်တဖၣ်န့ၣ် ကတိၤဝဲဒၣ်ဘၣ်ဃးဒီး ชัยวัฒน์ အဂ့ၢ်အကျိၤနီၤ ဒ်အဝဲဒၣ်မ့ၢ်တ့ၢ်ဝဲဒၣ် แก่งกระจาน National Park အခိၣ်လီၢ်လံၤနီၤ ဒီးအသကိးခဲလၢာ်န့ၣ် လွံၢ်ဂၤ လၢကဘၣ်မၤဒ်လဲၣ်နီၤ ဘၣ်ဃးဒီးပှၤလွံၢ်ဂၤအံၤအဂ့ၢ်အကျိၤန့ၣ်နီၤ, ဒီးတဲဝဲဒၣ်ခီဖျိလၢပှၤလွံၢ်ဂၤန့ၣ် တုၤမ့ၢ်လၢအဒိးန့ၢ်ဘၣ်တၢ်ပျၢ်ကွံာ်အီၤတစိၢ်တလီၢ်ဘျီန့ၣ် လီၤဆီဒၣ်တၢ် ชัยวัฒน์ တဂၤန့ၣ် တဲဝဲ လဲၤအိၣ်ဝဲဒၣ်လၢ media အသဒ့ တၢ်ကစီၣ်သ့ၣ်တဖၣ်န့ၣ်အကျါနီၤ ဒီးလဲၤတဲဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဒ်အံၤဒ်နုၤနီၤ, လဲၤတဲဖျါတၢ်ဂ့ၢ်တၢ်ကျိၤဒ်အံၤဒ်နုၤဝံၤဘျီန့ၣ်နီၤ, အဝဲဒၣ်ပကတဲတ့ၢ်မးလၢ DSI အခိၣ်န့ၣ် တဲဝဲဒၣ်တၢ်လၢ ชัยวัฒน์ တိခိၣ်န့ၣ် ဖဲအဝဲဒၣ်လဲၤဒိးဖီၣ်လီၤအသးအဆၢကတီၢ်ခါန့ၣ်နီၤ ပှၤသံကွၢ်သံဒိးအဝဲဒၣ်တဲဝဲဒၣ်သးတစံးဆၢတၢ်နီတမံၤဘၣ်နီၤ, သးကဟ့ၣ်တၢ်စံးဆၢလၢစံၣ်ညီၣ်ကွီၢ်ထဲတဂၤအိၣ်လီၤ. ဘၣ်ဆၣ်နာ်က့ တုၤမ့ၢ်လၢအဝဲပၢၢ်ထီၣ်ကွံာ်အသးဘျီန့ၣ်နီၤ ဟးကတိၤအၢကတိၤသီဝဲဒၣ် DSI တဲဝဲဒၣ်လၢ တၢ်မၤနၢၤမၤဃၣ်အီၤနီၤ တၢ်သူၣ်ထီၣ်ဝဲဒၣ် ဒုးကဲထီၣ်ဝဲဒၣ်တၢ်အုၣ်သးလၢအကဘျံးကဘျၣ်သ့ၣ်တဖၣ်န့ၣ်နီၤ ဝံၤဘျီန့ၣ်ဒီး ပကတဲတ့ၢ်မးလၢအဟးဆှၢကမၣ်ပှၤဂၤအတၢ်ဆိကမိၣ် အဃိသတးန့ၣ် DSI တဲဝဲဒၣ်လၢတၢ်ဂ့ၢ်တခါအံၤ မ့ၢ်တၢ်ဂ့ၢ်လၢ ယိၤတဲဝဲဒၣ် online မ့ၢ်တၢ်ဂ့ၢ်လၢ sensitive ဒိၣ်မး ဝံၤဘျီန့ၣ် DSI န့ၣ် တဲဝဲဒၣ်လၢ တၢ်ဂ့ၢ်လၢအကဲထီၣ်သးသ့ၣ်တဖၣ်န့ၣ် DSI ကဘၣ် report ထီၣ်ဝဲဒၣ်လၢစံၣ်ညီၣ်ကွီၢ်အအိၣ် ဒုးသ့ၣ်ညါစံၣ်ညီၣ်ကွီၢ် ဒီးကဘၣ်ကွၢ်တထံၣ်ဒီးလၢစံၣ်ညီၣ်ကွီၢ်န့ၣ် အတၢ်စံးဆၢန့ၣ် ကဟဲက့ၤဒ်လဲၣ် ဘၣ်ဃးဒီး DSI တဲဝဲဒၣ်လၢဘၣ်ဃးဒီးတၢ်ကပတုာ်ကွံာ်ဝဲဒၣ် တၢ်ပျၢ်ကွံာ် ชัยวัฒน์ တကၠိၢ်တလီၢ်အံၤသုန့ၣ် အခီပညီန့ၣ် ကထုးကွံာ်ဝဲဒၣ် အစ့ ပၢးထီၣ်ကွံာ်အသးတခါန့ၣ် DSI န့ၣ် စံးဝဲဒၣ်ဒ်န့ၣ် ဒီးအဝဲဒၣ်ပှၤမၤတၢ်ကစီၣ်န့ၣ် ပာ်ဖျါထီၣ်စ့ၢ်ကီးတဲဝဲဒၣ်လၢ DSI လၢအလဲၤဃ့ထီၣ်ဝဲဒၣ်လၢစံၣ်ညီၣ်ကွီၢ်လၢတၢ်ဂ့ၢ်လွံၢ်ထံၣ်လၢ ပကတဲတ့ၢ်မးကထုးကွံာ်ဝဲဒၣ်အဝဲ ชัยวัฒน์ အစ့ပၢးကွံာ်သးတခါန့ၣ် တၢတထံၣ်န့ၣ် ဃ့ကညးဝဲဒၣ် ဃ့ဝဲဒၣ်လၢ မ်ကထုးကွံာ် ชัยวัฒน์ အစ့ပၢးထီၣ်ကွံာ်သးတခါန့ၣ် အခီပညီမ့ၢ်ထုးကွံာ်စ့ပၢးသးတခါဘျီန့ၣ် နကစၢ်န့ၣ် လီၤလၢဃိာ်ပူၤတထံၣ်ဃီ, ခံခါတခါန့ၣ် တဲဝဲဒၣ်လၢမ်စံၣ်ညီၣ်ကွီၢ်န့ၣ် ကဟဲက့ၤကွၢ်ထံသမံသမိးဘၣ်ဃးဒီး ชัยวัฒน์ အတၢ်ပၢးထီၣ်ကွံာ်အသးအံၤတခါ မ်စံၣ်ညီၣ်ကွီၢ်န့ၣ် ကကတိၤအါထီၣ်ကဒီးဝဲတစဲးလၢ ဖဲဘၣ်တၢ်ပျၢ်ထီၣ်နၤတကၠိၢ်တလီၢ်ခါန့ၣ် မ်နသုတဟးဟ့ၣ်တၢ်ကစီၣ်နီတပူၤတဂ့ၤ, အဝဲန့ၣ်ခံထံၣ်တထံၣ်, ဒီးသၢထံၣ်တထံၣ်န့ၣ် မ်ပှၤလၢဘၣ်တၢ်ပျၢ်ထီၣ်ကွံာ်အီၤတကၠိၢ်တလီၢ်ခဲလၢာ်လွံၢ်ဂၤန့ၣ် မ်အသုတလဲၤလၢ แก่งกระจาน National Park တဂ့ၤ, အခီပညီတၢ်လီၢ်ဖဲန့ၣ်န့ၣ် အိၣ်ဝဲဒၣ်ဒီးဘံလံၣ်အမါဒီးအဖိဒီးအဘူးအတံၢ်သ့ၣ်တဖၣ်, မ်တလဲၤမၤဘူးမၤတံၢ်တၢ်လီၢ်ဖဲန့ၣ်တဂ့ၤ, ဒီးလွံၢ်န့ၣ် တဲဝဲဒၣ် ဃ့ကညးထီၣ်ဝဲဒၣ် DSI န့ၣ် ဃ့ဝဲဒၣ်လၢစံၣ်ညီၣ်ကွီၢ်န့ၣ် မ်ကဒုးသိးထီၣ်ဝဲဒၣ် ชัยวัฒน์ ဒီးအတကိးသၢဂၤ လၢထံဖှံၣ်တခါပကိးဝဲဒၣ်လၢ ခီနီၤ ယိၤကိးဝဲဒၣ် กำไรอิเล็กทรอนิกส์ ခီပညီန့ၣ် ထံဖှံၣ်တခါန့ၣ် ယဆိကမိၣ်သးလၢ အခီပညီနလဲၤနက့ၤဖျဲၣ်ပှၤသ့ၣ်ညါကကန့ၣ်မ့ၢ်နီၤ, မ့တမ့ၢ်ဘၣ်ခီန့ၣ် တဲဝဲဒၣ် ဒုးသိးထီၣ် ပကကိးကလဲၣ်ဃီလဲၣ်, အထံဖှံၣ်နီၤ ထံဖှံၣ် ကိးဒၣ်လၢထံဖှံၣ် EM မ့ၢ်နီၤ, EM လၢပှၤလွံၢ်ဂၤန့ၣ် အစုလိၤ ဒ်သိးဒီး အသုဝဲသ့ၣ်တဖၣ်န့ၣ် သုတလဲၤမၤဘံဘူစၢၤသၢ ဘၣ်ဃးဒီးတၢ်အုၣ်သးသ့ၣ်တဖၣ်န့ၣ် နီတမံၤတဂ့ၤ. အခီပညီန့ၣ် မ့ၢ်ဟးထီၣ်လၢတၢ်ချၢဒီးပှၤသ့ၣ်ညါလီၤမ့ၢ်နီၤ, မ့ၢ်သိးဒီးထံဖှံၣ်တခါန့ၣ် အဃိသတးဒီးန့ၣ် အဝဲအံၤန့ၣ်မ့ၢ်ဝဲဒၣ် တၢ်ဂ့ၢ်လွံၢ်ထံၣ် လၢ DSI ကဆှၢထီၣ်ဝဲဒၣ်လၢစံၣ်ညီၣ်ကွီၢ်အအိၣ် မ်စံၣ်ညီၣ်ကွီၢ်ကသမံသမိးကွၢ်ထံသကိးတထံၣ် တဲဝဲဘၣ်ဃးဒီး တၢ်ဂ့ၢ်တၢ်ကျိၤလၢ တၢ်ကထုးကွံာ်ဝဲဒၣ် ชัยวัฒน์ အစ့ပၢးထီၣ်ကွံာ်အသးတခါန့ၣ် ဘၣ်မတၤဒ်လဲၣ်န့ၣ် ဒ်သိးဒီးအပူၤကွံာ်န့ၣ်လီၤ. လၢအဝဲထူၣ်ဖျဲးထီၣ်ထံဃီန့ၣ် တဲအၢတဲသီ DSI ကိးထံၣ်ဒဲးလီၤ. တဲဝဲဒၣ်လၢ DSI န့ၣ် ပကတဲတ့ၢ်မးကလဲၣ်ဃီလဲၣ် သူဝဲဒၣ်တၢ်ခွဲးတၢ်ယာ်လၢဘံလံၣ်သံန့ၣ် ဆီၣ်ဘံၣ်ဆီၣ်ဘၢသး တဲဝဲဒၣ် ဒ်န့ၣ်မ့ၢ်နီၤ. အဃိသတးဒီးန့ၣ် အဝဲအံၤန့ၣ်မ့ၢ်ဝဲဒၣ် တၢ်ဂ့ၢ်လၢ တနံၤညါအံၤလီၤ. လၢတနံၤညါအံၤလီၤ. လၢအဝဲဒၣ်ဘၣ်တၢ် post လီၤ ဘၣ်တၢ်ကွဲးလီၤဝဲဒၣ်လၢ media ပူၤလၢ ข่าวสด န့ၣ်လီၤ. ယဒုးသ့ၣ်ညါတမူသကိးသ့ၣ်တဖၣ်ထဲအံၤဘၣ်စၢၤလီၤ. တၢ်ဘျုးလီၤ.